နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါလၢ page အမံၤဝဲဒၣ်လၢ เสพข่าวเชียงใหม่ အတၢ်ကစီၣ်, အဝဲကွဲးလီၤတၢ်ကစီၣ်တခါအံၤန့ၣ် လၢအပူၤကွံာ် 8 နၣ်ရံၣ်လံ ဖဲတၢ်တနံၤညါအံၤလီၤ. ဖဲ 28 တၢ 2026 အတၢ်ကွဲးခိၣ်တီန့ၣ် ကွဲးလီၤဝဲဒၣ် ตม.เชียงใหม่ จับแรงงานต่างด้าวเมียนมา ทำงานต้องห้าม ขายของหน้าร้าน แย่งอาชีพคนไทย အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ ဝ့ၢ်ကံၢ်မဲအ ตม. အဝဲဒၣ်ဖီၣ်ဝဲဒၣ် ပှၤကီၢ်ပယီၤတဂၤ မၤတၢ်တလိၤလိာ်သးဒီးအလံာ်အုၣ်သးဘၣ် တဲဝဲဒၣ် ဆါတၢ်လၢဆိုင်မဲာ်ညါ, အဃိသတးဒီးန့ၣ်ဒီး တဲဝဲဒၣ်လၢမ့ၢ်တၢ်မၤလၢ အဂုာ်န့ၢ်ဝဲဒၣ်ပှၤယိၤကီၢ်အတၢ်မၤန့ၣ်လီၤ. တၢ်တခါအံၤတၢ်ကီ အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤယအံၤ ယဆိကမိၣ်သးလၢအကကဲထီၣ်သးလၢတၢ်လီၢ်အါပူၤအါတီၤလီၤ. ဝဲဒၣ်ပအိၣ်လၢမဲဆီးသနာ်က့ ဘၣ်ဘျီဘျီ ပကီၢ်မ့ၢ်မၤခုထီၣ်သးန့ၣ် လူၤဖီၣ်ပှၤကညီတနံၤတနံၤန့ၣ်တဘျုးဂၤ လၢအမၤတၢ်တလိၤလိာ်သးဒီးလံာ်အုၣ်သးဘၣ်ကကအံၤန့ၣ်, အဃိသတးဒီးန့ၣ်ဒီး ပထံၣ်ဘၣ်လၢတၢ်လီၢ်ကိးတီၤဒဲးဃၣ်ဃၣ်လီၤ ခဲခါအံၤ ပကီၢ်န့ၣ် စးထီၣ်မၤဃံးဝဲဒၣ် တၢ်နဲၣ်လီၤတခါအံၤ လၢကံၢ်မဲသနာ်က့ တၢ်တခါန့ၣ်ဒုး တမ့ၢ်တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီဘၣ် ဘၣ်ဆၣ်သနာ်က့ဒီး အဲၣ်ဒိးဟ့ၣ်ပလီၢ် ပုၢ်ဖိဝဲၢ်ဖိလၢ အမၤတၢ်မ့ၢ်တလိၤလိာ်သးဒီးအလံာ်အုၣ်သးဘၣ်သ့ၣ်တဖၣ်န့ၣ် တၢ်ကွဲးကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဝ့ၢ်ကံၢ်မဲအ ตม. အဝဲပာ်ဖှိၣ်ထီၣ်လိာ်ဝဲဒၣ်အသးဒီး ပှၤဃိထံတၢ် ယကိးဒၣ်လၢ สืบสวน မ့ၢ်နီၤ တၢ်မဲာ်ချံသ့ၣ်တဖၣ်န့ၣ်ဒီး အသုဝဲလဲၤနုာ်လီၤဃိဝဲဒၣ် ပှၤဆါတၢ်လီၢ်တတီၤ အိၣ်ဝဲဒၣ်လၢကိးဝဲ ตำบลศรีภูมิ อำเภอเมืองเชียงใหม่ လၢဝ့ၢ်ကံၢ်မဲအပူၤလီၤ. တဲဝဲဒၣ်လၢဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ ပှၤလၢတမ့ၢ်ပှၤကီၢ်ကၠီၣ်တဲၣ်ဘၣ်သ့ၣ်တဖၣ်န့ၣ်ဒီး မၤတၢ် ဒီး တလိၤလိာ်သးဒီးအလံာ်အုၣ်သးဘၣ် အဃိသတးဒီးန့ၣ်ဒီး အသုဝဲလဲၤအိၣ်ခိးကစီၤဖီၣ်ဝဲဒၣ် ဒီးတလးဒီဖျၢၣ်ညါန့ၣ် အဖီၣ်ဝဲဒၣ်ချုးတဂၤကျဲလီၤ. အဃိသတးဒီးအဂၤဖၣ်မ့ၢ်တၢၢ်လၢာ်လံအတဲတဘၣ်ဘၣ်နီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်လၢတဲဝဲဖီၣ်ချုးဝဲဒၣ် ပှၤကီၢ်ပယီၤတဂၤ တဲဝဲဒၣ် ในข้อหาเป็นคนต่างด้าว ทำงานนอกเหนือสิทธิ์ที่ได้รับอนุญาต မ့ၢ်ဝဲဒၣ်ပှၤကီၢ်ပယီၤလၢအမၤတၢ် လၢတလိၤလိာ်အသးဒီးတၢ်ခွဲးတၢ်ယာ်လၢအဝဲဒိးန့ၢ်ဘၣ်ဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲပှၤဘၣ်မူဘၣ်ဒါန့ၣ်ဒီးဃ့ကွၢ်ဝဲဒၣ် အလံာ်အလဲၢ် ဒီးအလံာ်အလဲၢ်ဒုးအိၣ်ကစီဒီး တဲဝဲဒၣ်ဘၣ်ဆၣ်သနာ်က့ဒီးလၢအလံာ်အလဲၢ်ပူၤန့ၣ်ဒီး တၢ်မၤနီၣ်မၤဃါပူၤန့ၣ် တဲဝဲဒၣ်လၢကဲဝဲဒၣ် กรรมกร တၢ်လၢ กรรมกร န့ၣ်ဒီး ပှၤဖံးတၢ်မၤတၢ်လၢသူၣ်ဂံၢ်သူၣ်ဘါ ဒ်သိးဒီးပှၤတ့ထီၣ်ဒၢးတ့ထီၣ်လီၢ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး အတလိၤလိာ်သးဘၣ် အလံာ်အုၣ်သးဃီန့ၣ် ကဘၣ်မၤတၢ်လၢ ก่อสร้าง ဝံၤဘျီန့ၣ်ဒီး ဘၣ်ဆၣ်သနာ်က့ဒီး အဝဲလဲၤဆါတၢ်လၢ ပှၤဆိုင်ပူၤ အဃိန့ၣ်ဒီး တလိၤလိာ်အသးဘၣ် တဲဝဲဒၣ် แต่ถูกพบว่าทำงาน ทำหน้าที่ขายของหน้าร้าน ซึ่งเป็นงานต้องห้ามตามบัญชี 4 ประกาศกระทรวงแรงงาน မ့ၢ်ဝဲဒၣ်တၢ်မၤတခါလၢ ပှၤတမ့ၢ်ပှၤယိၤကီၢ်ဘၣ် မၤဝဲဒၣ်တန့ၢ်ဘၣ် နဆါတၢ်လၢဆိုင်မဲာ်ညါန့ၣ် အဃိသတးဒီးန့ၣ်ဒီး တဲဝဲဒၣ်တၢ်မၤဝဲအံၤန့ၣ် မ့ၢ်တၢ်မၤအိၣ်ဝဲဒၣ်လၢတၢ်မၤနီၣ်မၤဃါ အကတြူၢ် 4 အပူၤ လၢပှၤပာ်ပနီၣ်ဃာ်န့ၢ်ဝဲဒၣ်ထဲပှၤယိၤကီၢ်လၢကမၤဝဲဒၣ်သ့န့ၣ်လီၤ. တၢ်တခါအံၤဒီး ကွၢ်ကးလၢကၠီယဲဒၣ်နာ်က့ ယတသ့ၣ်ညါက့ၤဘၣ် ပှၤကီၢ်ပယီၤဖိဆါတၢ်လၢဆိုင်မဲာ်ညါတန့ၢ်ဘၣ် ပှၤတဂၤဧၢ, အဃိသတးဒီးန့ၣ်ဒီး ယဆိကမိၣ်သးလၢ ပဒီပုၢ်ဒီဝဲၢ် ပှၤလၢ အကွၢ်အံၤတၢ်ကစီၣ်သ့ၣ်တဖၣ်ဒီး သုလံာ်အုၣ်သးမ့ၢ်တလိၤဘၣ်တခါခါဒီး ယဆိကမိၣ်သးသုဘၣ်ပလီၢ်သုသးတစဲးဖိ, ပကီၢ်မ့ၢ်ဟဲပၢၢ်ထီၣ်ဘၣ်ဖုး သုဘၣ်မၤခီၣ်မ့ၢ်ထီလီၤ. ဝံၤဘျီန့ၣ်ဒီး ကွဲးဝဲဒၣ် ပှၤလၢဘၣ်တၢ်ဖီၣ်တဂၤန့ၣ်ဒီး တၢ်ကစီၣ်ဒုးတကွဲးဖျါဝဲဒၣ်အမံၤအသၣ်ဘၣ်, တဲဝဲဒၣ်အနီၢ်ကစၢ်ဒုးအၢၣ်လီၤဝဲဒၣ်ကစီဒီး တဲဝဲဒၣ်လၢသးဟဲမၤတၢ်ဖဲဖဲအံၤန့ၣ်ဒီး သးဆါဝဲဒၣ်ဘုဘ့ၣ်ဘုသး, ဆါဝဲဒၣ်ပအံၤသ့ၣ်တဖၣ် ကနံၣ်တနံၣ်လံ တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ်ဒီး ပှၤသးတၢ်မၤန့ၣ်ဒုးတၢ်မၤဃၢက့ၤနၤ, စးထီၣ်မၤတၢ်လၢဂီၤနီၢ်ကုာ်န့ၣ် တုၤလၢတၢ်ခံးကၠူအံၤကျါန့ၣ် ပှၤငါသးဒုးတလါတကလးမး တဲဝဲဒၣ်. အဃိသတးဒီးန့ၣ်ဒီး အဝဲအၢၣ်လီၤဝဲဒၣ်လီၤ လၢမ့ၢ် သးမၤတၢ်ဖဲန့ၣ်တနံၣ်လံ, သးဆါစၢၤပှၤဘုဘ့ၣ်ဘုသးသ့ၣ်တဖၣ်, ဒီးဆိကမိၣ်သးမၤတၢ်န့ၣ်တနံၣ်လံဒီး ကမ့ၢ်ပှၤတဂၤလၢအသထ့နာ်န့ၢ်အီၤကစီဒီလီၤ. ဒီးကမ့ၢ်ပှၤတဂၤလၢအခီပညီ တီၢ်က့ဒွးက့မနုၤမတၤဘၣ်က့ ကကန့ၣ်မး, ဒီးမ့မ့ၢ်လၢပှၤ တီၢ်က့ဒွးက့မ့ၢ်တဘၣ်ဘၣ်ဒုး နငါအီၤ တကဲထီၣ်က့ဘၣ်. အဃိသတးဒီးန့ၣ်ဒီး ကဘၣ်မ့ၢ်ပှၤကညီလၢမၤသး အဒွးကျိၣ်ဒွးစ့ဘၣ်က့ ကကန့ၣ်မး ဒီးယဆိကမိၣ်သးလၢသထ့ဒုးကနာ်န့ၢ်အီၤ ကစီဒီက့လီၤ. အဃိသတးန့ၣ်ဒီး တဲဝဲဒၣ်တုၤမ့ၢ်လၢအတၢ်တလိၤလီၤအသး ဒီးအလံာ်အုၣ်သးဘၣ်အဃိသတးဒီးန့ၣ်ဒီး ပှၤဖီၣ်အီၤ ဝံၤဘျီန့ၣ်ဒီး ပှၤက့ၤကိးလၢပၢၤကီၢ်အရူဖဲကိးဝဲဒၣ် สถานีตำรวจภูธรช้างเผือก ဒ်သိးဒီးပှၤက လိာ်ဘၢလိာ်ကွီၢ်ဆူမဲာ်ညါတပတီၢ်န့ၣ်လီၤ. အဃိန့ၣ်ဒီးလၢအကတၢၢ်န့ၣ် အဝဲဒၣ်တီမီလၢဝ့ၢ်ကံၢ်မဲန့ၣ်ဒီး အဝဲဒၣ် တဲဝဲဒၣ်ကစးထီၣ်မၤဃံးဝဲ ဝံၤဘျီန့ၣ်ဒီးကဒီသဒၢဃာ်ဝဲဒၣ် ပှၤလၢအဟဲနုာ်လီၤမၤတၢ်သ့ၣ်တဖၣ်န့ၣ် သုတမၤတၢ်ကမၣ်လၢအလံာ်အုၣ်သးတၢ်မၤနီၣ်မၤဃါအပူၤတဂ့ၤ, ဒီးပှၤတဂၤလၢ်လၢ်မ့ၢ်ဂ့ၤ တဲဝဲဒၣ်သုမ့ၢ်ထံၣ်န့ၢ် ပှၤလၢအမၤတၢ်တလိၤလီၤသးဒီးအလံာ်အုၣ်သးဒ်အံၤဘၣ်သ့ၣ်တဖၣ်န့ၣ် သုတၢၢ်လၢပၢၤကီၢ်သ့လီၤ. ကမၣ်လၢကၠီတၢ်တခါအံၤ တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ပဟ့ၣ်ပလီၢ်လီၤပသးကိးဒံကိးဂၤ, ခီဖျိလၢပအဲၣ်ပကွံလီၤပသးလီၤ. ပတဘၣ်သးဟ့ၣ် ကဒဲကဒဲ လီၤဘၣ်တၢ်ကီတၢ်ခဲဘၣ်. တၢ်တခါအံၤန့ၣ် တၢ်မ့ၢ်ဘၣ်ကွၢ်ကဒါလၢအဂၤတမျိုးန့ၣ်ဒီး အလီၤသးကညီၤတကျိၤက့နၤ တကြၢးဘၣ်လၢကဘၣ်ဖီၣ်ဘၣ်စၢၤက့ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး မၤတဘၣ်ဘၣ် တၢ်ခဲလၢာ်အိၣ်လၢသုဝဲသ့ၣ်တဖၣ်စုပူၤလီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢယဟံးန့ၢ်ဝဲဒၣ်လၢ เสพข่าวเชียงใหม่ အတၢ်ကွဲးဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.